အကဲဝဲဟးတၢၤလီၤဒၣ်လၢပှၤသဝီပူၤမ့ၢ်နီၤ, ဒုးအီၣ်ဝဲဒၣ်ဒီး ကသံၣ်နီၤ, ဒုးအီဝဲထံနီၤ. သရၣ်မုၣ်ဧၢ, ဆိၣ်ဂ့ၤဘၣ်ဟ့ၣ်ပလီၢ်ပှၤဖိဒံဖိသၣ်, တၢ်ကဲထီၣ်သးဒီးပှၤလၢကၠီတိ border ဒ်အတၢ်နံၤညါဖဲမူထူကၣ် 12 နၣ်ရံၣ်န့ၣ်လီၤ. ခဲအံၤဖိသၣ်ဖိခံဂၤလၢပှၤဒုးအီၣ်တၢ်နီၤန့ၣ် တနီၣ်သူၣ်နီၣ်သးဘၣ်, အိၣ်ဒံးလၢမဲာ်တီၢ်, တၢ်ဆါဟံၣ်ဒ်လဲၣ် ဆၢဝဲတုၤမုၢ်ကီၢ်ဖဲ ခီနၣ်ရံၣ်ဖိဒံးလီၤမ့ၢ်နီၤ. လၢအဝဲတဂၤန့ၣ် ဘၣ်တၢ်က့ၤစံၣ်ပူၤတၢ် ဘၣ်လူၤဃုဒီးဖိသၣ်ဖိန့ၣ် အတၢ်ထီၣ်လ့လိၤကၠိသၢဂၤထံၣ်ဧါ. ဖဲမုၢ်ဆါဝဲ 12 နၣ်ရံၣ်ဘျီန့ၣ် ကးလိၣ်တူၢ်တခိၣ်အဒဲကိးဒ်သိးခံအတၢ်လိာ်ကွဲအလီၢ်လဲၤတုၤလီၤဒုးအီၣ်တၢ်, ပှၤထံၣ်ချုးဒီးပှၤလူၤဂ့ၤချုးယဲဖိသၣ်ခံဂၤ. အကဲအိၣ်ဆူၣ်အိၣ်ချ့ကိးဂၤဒဲးနီၤ, ခဲအံၤ အကဲဝဲဂ့ၢ်ဝီအူနီၤ, ပကဟဲတဲပၠးဘၣ်ဃးဒီးလၢ အကဲဝဲဒၣ် ဖးပိာ်, လၢဖးပိာ်ခယဲၣ်တကပၤန့ၣ်မ့ၢ်နီၤ, အကဲဝဲဒၣ် အဝဲ ဂ့ၢ်ဝီအူနီၤ, ပှၤဟဲတၢၤလီၤဝဲဒၣ် ဘၣ်ဃးဒီးလၢအကဲဝဲမ့ၣ်ပိၢ်သ့ၣ်တဖၣ်မ့ၢ်နီၤ, ခီပညီကဘီယူၤဟဲတၢၤလီၤ အမ့ၣ်ပိၢ်သ့ၣ်တဖၣ်မ့ၢ်နီၤ, အဃိသတးန့ၣ် အကဲဝဲဒၣ်ပှၤလၢလ့လိၤနီၤ, ကလဲၤကက့ၤန့ၣ် ပလီၢ်သးနီၤ, အကဲဝဲခဲအံၤန့ၣ် ပှၤကဘီယူၤသ့ၣ်န့ၣ် ဟးတၢၤလီၤဒၣ်လၢ အသီၣ်သုနါဟူန့ၣ်မ့ၢ်ယါနီၤ, အဝဲန့ၣ် အကဲဝဲဟးတၢၤလီၤဒၣ်လၢပှၤသဝီပူၤမ့ၢ်နီၤ, ဟးတၢၤလီၤဒၣ်လၢသဝီပူၤအဃိသတးန့ၣ်နီၤ, ပ အံၤဒ်အံၤသီၣ်ထံအံၤ အဝဲန့ၣ် ပကတဲယၤလဲၣ်လၢ ပှၤကမျၢၢ်ဖိလၢကလဲၤကက့ၤသ့ၣ်တဖၣ်န့ၣ် ကဲဝဲဒၣ်အဲၣ်ဒိးတဲလၢပလီၢ်သးမ့ၢ်လၢဖးပိာ် ကတၢၢ်တ့ၢ်အကိးဝဲ ကတၢၢ်တ့ၢ်တကပၤန့ၣ်မ့ၢ်နီၤ, ကဲဝဲပလီၢ်သးနီၤ, ကဲဝဲခဲအံၤဒုန့ၣ် အဘၣ်ဖဲမဟါ တဂီၤညါအံၤလီၤ. ကရင်ပြည်နယ် ဖးပိာ်နီၤ, တဂီၤညါနာ်က့ပၢၢ်ဝဲဒံးအဃိသတးန့ၣ်နီၤ, ပ သဝီလီၤပှီၢ်ဟံၣ်လီၤပှီၢ်အဃိသတးန့ၣ် ပဟဲတဲပလီၢ်နီၤ, ပှၤ အကဲဝဲပှၤကမျၢၢ်ဖိလၢကလဲၤကက့ၤနီၤ, ကဟးသ့ၣ်တဖၣ်န့ၣ်မ့ၢ်နီၤ, အဲၣ်ဒိးတဲလၢဒ်သိးပလီၢ်သး ကိး like ကိး share နီၤ, ဝံၤဒီးတခါဒီးနီၤ, ခံခါတခါအံၤန့ၣ်နီၤ, ပှၤဟးဖီၣ်ဖိဒံဖိသၣ်နီၤ, ပှၤဟးဟံးဖိဒံဖိသၣ်နီၤ, ပ အဝဲဖိဒံဖိသၣ်နီၤ, အဝဲဒၣ်ပှၤလိၣ်ဘိထီၣ်သီမ့ၢ်အိၣ်န့ၣ်နီၤ, ကဲဝဲဒၣ်ဒ်သိးဒီး ပကတဲယၤလဲၣ်လၢ လဲၤထီၣ်က့ၤလီၤဟးသ့ၣ်န့ၣ် ပလီၢ်သးနီၤ, ဘျီန့ၣ်နီၤ, ပဟံၣ်ဖိဃီဖိမ့ၢ်အိၣ်ဒီးဖိသၣ်ဆံးန့ၣ်နီၤ, ပလီၢ်သး, ဘၣ်မနုၤဃိသးလဲၣ် ခဲအံၤန့ၣ် ပဟးဖီၣ်ဖိသၣ်အါမး, တကးဒံးဘၣ် ခဲခါအံၤန့ၣ် တုၤလၢယိၤကီၢ်ပူၤလံနီၤ, တုၤလၢယိၤကီၢ်ပူၤလံနီၤ, စးထီၣ်လၢအကဲဝဲဒၣ်ကရင်ပြည်နယ်မ့ၢ်ဂ့ၤနီၤ, ကဲဝဲဒၣ်ပကတဲဒီးတၢ်လီၢ်တတီၤဂ့ၤတီၤဂ့ၤလၢ အိၣ်ဒီးတၢ်စုဆူၣ်ခီၣ်တကးန့ၣ် ခီပညီဒ်သိးဒီး ပအဲၣ်ဒိးဟ့ၣ်ပလီၢ်နီၤ, ကဲဝဲခဲခဲအံၤနာ်က့သ့ၣ်ဂ့ၤန့ၣ် လၢပပှၤကညီကီၢ်တဘၣ်န့ၣ် ပထံၣ်ဘၣ်ဝဲဖိသၣ်သ့ၣ်လီၤမၢ်အါမးအဃိသတးန့ၣ် ပာ်သူၣ်ပာ်သး တကးဒံးဘၣ်ဒီးနီၤ, ကဲဝဲဒၣ်လၢခဲခဲအံၤန့ၣ်မ့ၢ်နီၤ, မဟါလီၤပှၤတ့ၢ်လီၤတၢ်ကစီၣ် 12 နၣ်ရံၣ်ခါန့ၣ်နီၤ, အကဲပထံၣ်ဘၣ်ဝဲဒၣ်နီၤ, ပှၤဟးဖီၣ်န့ၢ်ဖိသၣ်ဘျီန့ၣ်နီၤ, ဒုးအီၣ်ဝဲဒၣ်ဒီး ကသံၣ်နီၤ, ဒုးအီဝဲထံနီၤ, ကလဲၤဝဲဒ်သိးကဒုးအီၣ်ကိၣ်နီၤ, ကလဲၤထီၣ်ဝဲလၢကါပူၤ, နာ်က့ဖိသၣ်န့ၣ် ထုးထူၣ်ဖျဲးအသးန့ၣ်ဒီးကါဟဲဘျီဒီး အဃ့ပူၤဖျဲးအသးသ့က့ၤတုၤလၢဟံၣ်ဒီးတနီၣ်သူၣ်နီၣ်သးဘၣ်, ခီပညီဒ်သိးဒီးအမူၤမ့ၢ်ဒ်န့ၣ်မ့ၢ်နီၤ, အဃိသတးန့ၣ်နီၤ, လၢမဲၢ်တီၢ် မဲၢ်တဝီနီၤ, အကဲဝဲဒၣ်လၢပကတဲဒ်လဲၣ် အတၢ်ပၢန့ၣ်မ့ၢ်နီၤ, လၢမဟါတဟါန့ၣ် ပနၢ်ဟူဘၣ်လၢ ချင်းမိုင် တကပၤခဲခဲန့ၣ် ဟဲလီၤတုၤလၢ အကဲဝဲဒၣ်ပပှၤကညီဖိအကျါနီၤ, လၢ ပကတဲယၤလဲၣ်လၢ အဝဲအံၤ ဖိဒံဖိသၣ်သ့ၣ်တဖၣ်န့ၣ်နီၤ, ပအဲၣ်ဒိးလၢနသုက ပကတဲယၤလဲၣ် နသုကကဟုကယာ်ဖိဒံဖိသၣ်သ့ၣ်တဖၣ်မ့ၢ်နီၤ, ဘၣ်မနုၤဃိသးလဲၣ်ခဲအံၤန့ၣ်နီၤ, ပှၤအဆီၣ်ဒုးအီၣ်ဝဲဒီးကိၣ်မ့ၢ်ဘျီန့ၣ် မၢအတၢ်လဲၤလၢကါနီၤ, မၢအတၢ်လဲၤလၢကါ, ခဲခဲန့ၣ် ပှၤသ့ၣ်ညါဘၣ်ဝဲလၢပိာ်မုၣ်ခံဂၤပိာ်ခွါခံဂၤမ့ၢ်နီၤ, နာ်က့သ့ၣ်ဂ့ၤန့ၣ် မတၤဒုကလူၤဒုးလဲၣ်ဒုး အဝဲသ့ၣ် အဝဲတပာ်ဖျါဝဲလီၤတံၢ်လီၤဆဲးဘၣ်နီၤ, အဃိသတးန့ၣ် ယအဲၣ်ဒိးတဲလၢ ဘၣ်ဃးဒီးလၢတၢ်ဃုဖိသၣ်သ့ၣ်တဖၣ်နီၤ, ဘျီန့ၣ်နီၤ ပက ဖဲသိးဒ်သိး အဝဲဒၣ် ထၣ်စီၤယါတၢ်ပၢမ့ၢ်ဂ့ၤမ့ၢ်နီၤ, မဲၢ်တီၢ်မဲၢ်တဝီလဲၤလီၤနီၤ, အကဲဝဲဒၣ်ဖဲ တၢ်လီၢ်လၢပပှၤကညီဖိမ့ၢ်ဂ့ၤနီၤ, ကလုာ်ဒူၣ်အဂၤအိၣ်အလီၢ်မ့ၢ်ဂ့ၤန့ၣ် အကဲဝဲပကဘၣ်ပလီၢ်သးလၢဖိသၣ်ကလီၤမၢ်နီၤ, ဖိသၣ်န့ၣ်နီၤ အဝဲသ့ၣ်ဖီၣ်ဝဲဒၣ်ဒီးနီၤ, ဘၣ်မနုၤ ပမ့ၢ်ဘၣ်က့ၤကွၢ်ထံကဒါ မုၢ်မဆါတနံၤညါအံၤန့ၣ်နီၤ, ပှၤဟးဖီၣ်ဖိသၣ် ဖိသၣ်လီၤမၢ်အါမး, အဃိသတးန့ၣ် ပလီၢ်သူၣ်ပလီၢ်သးနီၤ, ပလီၢ်သူၣ်ပလီၢ်သးဘျီန့ၣ်နီၤ ကဲဝဲဒၣ် ဖိသၣ်န့ၣ် ဒုးဟးယံၤယံၤတဂ့ၤနီၤ, ဘၣ်မနုၤဃိသးလဲၣ် ဖိသၣ်အီၤဒုးန့ၣ်အီၤဒုး အတကျၢၤဘၣ်မ့ၢ်နီၤ, ပှၤမ့ၢ်ဒုးအီၣ်အကိၣ်သ့ၣ်ဒုးအသးခုလီၤမ့ၢ်နီၤ, နာ်က့ နီၤ ဖိဒံဖိသၣ်သ့ၣ်တဖၣ်နီၤ လၢအကဲဝဲဒၣ်အနီၢ်ဒိၣ်ထီၣ် အနီၢ်တပျိၤထီၣ်မ့ၢ်ဂ့ၤ လၢအဖိသၣ်အနီၢ်ဆံးဆံးမ့ၢ်ဂ့ၤန့ၣ် အကဲဝဲ ခဲခဲန့ၣ် ပှၤဟးဖီၣ်ဖိသၣ်အါမးနီၤ လၢကျဲကပူၤကျဲကပၤနီၤ, မ့ၢ်သ့မ့ၢ်ဘၣ်န့ၣ် လိာ်ကွဲဖဲဟံၣ်ခီၣ်ထံးတနီၤနီၤန့ၣ်နီၤ, လၢပှၤကညီကီၢ်န့ၣ်မ့ၢ်နီၤ လိာ်ကွဲဟံၣ်ခီၣ်ထံး ဟံၣ်မဲာ်ညါလီၤပှၤလၢ ဖီၣ်န့ၢ်ဝဲဒၣ်အိၣ်ဒံးမ့ၢ် အဃိသတးန့ၣ် အကဲခဲခဲအံၤဟီဒုန့ၣ် ပအဲၣ်ဒိးတဲလၢဒ်သိး တၢ်ကစီၣ်န့ၣ်အရၤလီၤသး ဒိၣ်ဒိၣ်မုၢ်မုၢ်အဃိသတးန့ၣ် ပအဲၣ်ဒိးဟ့ၣ်ပလီၢ်နီၤ ပာ်ဖျါ ဒုးသ့ၣ်ညါနီၤ အကဲ အဝဲပပှၤကလုာ်ကညီဖိသ့ၣ်တဖၣ်လၢပကအိၣ်ဒီး ပကတဲယၤလဲၣ် မ့မ့ၢ်လၢပကပာ်လီၤ ပကပာ်လီၤ ပကတဲဒု အဝဲပတၢ်ခွဲးတၢ်ယာ် ဖဲပသ့ၣ်ညါဘျီန့ၣ် ပမၤသ့ပမၤတုၤပမၤန့ၢ်နီၤ အဝဲ ပကတဲယၤလဲၣ် ဖဲပမၤသ့ပမၤတုၤပမၤန့ၢ်သ့ၣ်တဖၣ်န့ၣ်နီၤ ပမၤစၢၤလိာ်သးနီၤ လၢပကဟ့ၣ်ခီဟ့ၣ်နီၤလိာ်သးလၢ တၢ်ပလီၢ်နီၤ ခီပညီဒ်သိးဒီး ပလီၢ်သးနီၤ တၢ်တခါန့ၣ် ကကဲထီၣ်ကန့ၣ် တၢ်တခါန့ၣ် ပှၤတဲဝဲဒၣ်ဒ်န့ၣ်ဒ်န့ၣ်ဘျီန့ၣ် ပကအိၣ်ဒီးတၢ်ပလီၢ်ကိးဂၤဒဲးမ့ၢ်နီၤ အဃိသတးန့ၣ် အဝဲ သဝီတဖျၢၣ်တဖျၢၣ်န့ၣ်နီၤ ပကပလီၢ်ပဖိပလံၤနီၤ မ့ၢ်ဘျီန့ၣ် ဖိသၣ်တနီၤနီၤန့ၣ်မးန့ၣ် လိၣ်ဘိထီၣ်မးန့ၣ် ပှၤတွံၢ်ဒံးအဃိသတးန့ၣ် လိၣ်ဘိထီၣ်လၢအနံၣ် 12 နံၣ် 13 နံၣ် 14 နံၣ်မးန့ၣ် တနီၤနီၤန့ၣ် ပှၤတွံၢ်ဒံးအဃိသတးန့ၣ် လၢမ့မ့ၢ်လၢဖိသၣ်ဒုး ပှၤကလဲၤဘၣ်ညီမ့ၢ်နီၤ အဃိသတးန့ၣ် ပလီၢ်သးနီၤ မ့မ့ၢ်လၢပှၤညါဘီၣ်တပျိၤထီၣ်သ့ၣ်တဖၣ်န့ၣ်နီၤ အဝဲသ့ၣ်ကွဲန့ၢ်လွဲန့ၢ်ဝဲဒၣ်လၢတၢ်ဖံးတၢ်မၤအပူၤသ့ၣ်စ့ၢ်ကီးအိၣ်က့ၤအဃိသတးန့ၣ် တၢ်မၤတခါဂ့ၤတခါဂ့ၤ အန့ၢ်က့မ့ၢ်ဂ့ၤ လၢအလီၤဆီန့ၣ်နီၤ ပလီၢ်သးလၢ တၢ်တခါအံၤဒုး အဝဲအလီၤဘၣ်ယိၣ်နီၤ ပကဘၣ်တဲကျၢၤလိာ်သးနီၤ ပကဘၣ်ဒီးဟ့ၣ်ပလီၢ်လိာ်သး တၢ်တခါန့ၣ် အရ့ဒိၣ်တပှၢ်နီၤ ဘၣ်ဃးလၢသးစၢ်သ့ၣ်တဖၣ်အဂီၢ်စ့ၢ်ကီးမ့ၢ်နီၤ ဖိသၣ်လၢအဒိၣ်ထီၣ်သီနီၤ ဖိသၣ်မုၣ် ဖိသၣ်ခွါနီၤ ဖိသၣ်လၢအမုၣ်ကနီၤထီၣ်နီၤ ဖိသၣ်ပိာ်မုၣ်လၢမုၣ်ကနီၤလိၣ်ဘိထီၣ် ဖိသၣ်ပိာ်ခွါလၢလိၣ်ဘိထီၣ်န့ၣ်နီၤ အကဲဝဲပှၤမ့ၢ်တဲနသုလၢအန့ၢ်က့ဂ့ၤ မနုၤမတၤသ့ၣ်တဖၣ်လၢ တၢ်မၤလၢဒ်သိးဒီးအညီသ့ၣ်တဖၣ်န့ၣ်နီၤ ပလီၢ်သူၣ်ပလီၢ်သး ပှၤမ့ၢ်ကွဲန့ၢ်လွဲန့ၢ်နသုန့ၣ်နီၤ ကကဲထီၣ်ဖုးလၢ အဝဲတၢ်တဂ့ၤတဝါဘၣ်အပူၤဒီး သုကဘၣ်ကွၢ်ဆၢၣ်မဲာ်နီၤ အဃိသတးန့ၣ်နီၤ ပှၤကညီကီၢ်မ့ၢ်ဂ့ၤနီၤ လၢယိၤကီၢ်မ့ၢ်ဂ့ၤ ခဲခဲအံၤန့ၣ်နီၤ အကဲဝဲဒၣ်ပှၤလၢအဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် တနီၤနီၤန့ၣ် အဝဲပကတဲဒ်လဲၣ်နီၤ အဝဲသ့ၣ်ပာ်ဖျါတသ့ဘၣ်နီၤ ပကတဲလၢပှၤသ့ၣ်ညါအဝဲသ့ၣ်တဂၤဒ်န့ၣ်မ့ၢ်နီၤ ဘျီန့ၣ် တုၤလၢဒ်သိးဒီး တနီၤနီၤပှၤတဲဖျါထီၣ်ဘျီဝဲဒၣ်ဟီဒုန့ၣ်နီၤ ဖဲတၢ်သ့အိၣ်ဒီးပှၤတစဲးတမှဲၤဒီး ခီပညီဒ်သိးဒီး တမ့ၢ်လၢပတဲလၢအဂုၤအဂၤအဒိၣ်အမုာ်နီတမံၤဘၣ် နာ်က့အီၤဒုးပတဲပလီၢ်ဝဲဒၣ်နီၤ ပှၤသးစၢ်ဖိသ့ၣ်တဖၣ် ပှၤကမျၢၢ်ဖိသ့ၣ်တဖၣ်လၢကပာ်သူၣ်ပာ်သးလၢ တၢ်ဝဲအံၤန့ၣ် အပနီၣ်ကအံၤကအံၤကအံၤနီၤ နသုကပာ်သူၣ်ပာ်သးဒ်န့ၣ်မ့ၢ်နီၤ အဃိသတးန့ၣ် ဂ့ၢ်ဝီအူခါအံၤန့ၣ် တၢ်ကဲထီၣ်သးလၢ အကဲကညီကီၢ်မ့ၢ်ဂ့ၤနီၤ လၢ အကဲဝဲဒၣ်ပအိၣ်လၢကီၢ်ကၠီၣ်တဲၣ်ပူၤမ့ၢ်ဂ့ၤန့ၣ်နီၤ အဝဲကဲထီၣ်သး တဆီတဆီအံၤန့ၣ်နီၤ ပပာ်ဖျါထီၣ်နီၤ ပကပာ်သူၣ်ပာ်သးကိးဂၤဒဲး ဘျီန့ၣ် ကိး like ကိး share နီၤ ဒီပုၢ်ဝဲၢ်လၢကစၢၢ်ခိၣ်ကလိကျါမ့ၢ်ဂ့ၤ လၢကီၢ်ကၠီၣ်တဲၣ်တကပၤ လၢယိၤကီၢ်တကပၤ လၢကစၢၢ်ခိၣ်ကလိကျါမ့ၢ်ဂ့ၤ ခါခါအံၤန့ၣ်နီၤ ပှၤသ့ၣ်တဖၣ်န့ၣ်နီၤ တၢ်လၢ တနီၤနီၤန့ၣ် ဖိစးယါတအိၣ်ဘၣ်မ့ၢ်ယါ အိၣ်လၢကစၢၢ်ခိၣ်န့ၣ်နီၤ ဖိသၣ်သ့ၣ်တဖၣ်န့ၣ် မ့ၢ်ဟးလၢကျဲကပၤနီၤ အဝဲသ့ၣ်ပှၤမ့ၢ် အကဆိကမိၣ်ဝဲလၢပှၤသးဂ့ၤပှၤဒုးအီၣ်နီၤ ကန့ၣ် တၢ်တခါန့ၣ်အီၤဒုးဘၣ်ပလီၢ်သးမ့ၢ်နီၤ ဘၣ်မနုၤအဃိသတးလၢအပူၤကွံာ်န့ၣ်မ့ၢ် ပှၤလၢအိၣ်လၢ ဘီကီးဟဲလီၤမၤစၢၤတၢ်လၢကျဲကပၤ ပှၤဒုးအီၣ်ဒုးအီ ပမ့ၢ်ဘၣ်ကွၢ်ကဒါမုၢ်မဆါတနံၤညါအံၤန့ၣ် အအိၣ်ယီၤဃုာ်သးဒီးပှၤကညီလၢဟးဖီၣ်ဖိသၣ်နီၤ အဃိသတးန့ၣ် အကဲဝဲဒၣ်လၢ မ့တမ့ၢ်ဘၣ်လၢပှၤဟဲလီၤမၤစၢၤတၢ် ပှၤဟဲလီၤဟ့ၣ်တၢ်ဘၣ်မး မ့ၢ်ဘၣ်လၢ အကဲဝဲဒၣ်ပှၤကညီလၢဟးဖီၣ်ဖိသၣ်မး ယန့ၣ် အဝဲဘၣ်ပလီၢ်သးမးနီၤ အကဲဝဲကစၢၢ်ခိၣ်ကလိကျါမ့ၢ်ဂ့ၤနီၤ လၢကီၢ်ကၠီၣ်တဲၣ်တကပၤမ့ၢ်ဂ့ၤနီၤ ပှၤလၢဒ်သိးဒီး အ internet တအိၣ်ဘၣ်မ့ၢ်ဂ့ၤန့ၣ် တဲကျၢၤလိာ်သး ဟ့ၣ်ပလီၢ်လိာ်သးနီၤ လၢဒ်သိး ခ့ခါဆၢကတီၢ်ခဲခဲအံၤန့ၣ်နီၤ ပကဘၣ်ပလီၢ်သးလၢ အဖိဒံဖိသၣ်နီၤ ပှၤမ့ၢ်ဒုးအီၣ်နသုတၢ်မနုၤမတၤန့ၣ် ခီပညီဒ်သိးလဲၤတဂ့ၤနီၤ မၤဒ်တဂ့ၤကန့ၣ်မးနီၤ ပှၤမ့ၢ်ဟဲတုၤလၢသုတဝီပူၤနီၤ ပှၤမ့ၢ်ဟဲတုၤလၢသုတဝီပူၤမးလၢဒ်သိး မ့ၢ်အိၣ်ဒီးအဝဲတၢ်ဆဲးကျၢဆဲးကျိးနီၤ ဒီးတဝီသးပှၢ်နီၤ ဒီးပှၤဘၣ်မူဘၣ်ဒါမးမးနီၤ မ့တမ့ၢ်လၢပှၤဘၣ်မူဘၣ်ဒါဘၣ်န့ၣ်နီၤ လၢကျဲကပၤမနုၤမတၤမ့ၢ်ဂ့ၤန့ၣ်နီၤ ဟံးတဂ့ၤ အဂ့ၤကတၢၢ်လီၤနီၤ အကဲဝဲမ့ၢ်ကဲထီၣ်သးလၢဒ်သိးပှၤဟးဖီၣ်ဖိသၣ်န့ၣ်နီၤ အလီၤဘၣ်ယိၣ်ဒိၣ်မးအဃိသတးန့ၣ် လၢကစၢၢ်ခိၣ်ကလိကျါပှၤကညီအိၣ်တၢ်လီၢ်မ့ၢ်ဂ့ၤ ကလုာ်ဒူၣ်အိၣ်တၢ်လီၢ်မ့ၢ်ဂ့ၤန့ၣ် ပအဲၣ်ဒိးတဲဟ့ၣ်သ့ၣ်ညါလၢနီၤ ဘၣ်ဃးဒီးလၢ အကဲဝဲဒၣ် တၢ်လီၤဘၣ်ယိၣ်ဝဲအံၤန့ၣ်နီၤ ပဟဲပာ်ဖျါထီၣ်န့ၣ်နီၤ လၢပပှၤကညီဖိမ့ၢ်ဂ့ၤနီၤ ဒီးပှၤ ပကတဲဒ်လဲၣ်နီၤ အကဲဝဲ ဒီပုၢ်ဝဲၢ်ကလုာ်ဒူၣ်သ့ၣ်တဖၣ်အဂီၢ်ကိးဂၤဒဲးမး လၢကနၣ်သ့သ့ၣ်တဖၣ်န့ၣ် တဲကျၢၤလိာ်သးဒ်န့ၣ်မးနီၤ ဘၣ်မနုၤအဃိသတးလဲၣ် တၢ်လၢပကဲထီၣ်ပှၤကညီန့ၣ် အကဲဝဲဒၣ် တၢ်တခါအံၤန့ၣ် အလီၤသးဘၣ်ဒိမးနီၤ ပှၤဖိလီၤမၢ်မနုၤမတၤ ပပာ်ဖျါထီၣ်မးမးအါလီၤမးအဃိသတးန့ၣ် အဲၣ်ဒိးတဲဟ့ၣ်ပလီၢ်ဒ်န့ၣ်မးနီၤ ခဲလၢာ်န့ၣ်အီၤဒ်န့ၣ် ကဲဝဲဒၣ် ပှၤလၢအပာ်ဖျါထီၣ်လၢအဂုၤအဂၤသ့ၣ်မ့ၢ်အိၣ်န့ၣ် ကိး like ကိး share နီၤ. ဘျီန့ၣ် မ့ၢ်တဲလၢ ပကတဲယၤလဲၣ် မ့ၢ်တဲလၢလၢတၢ်ကတိၤန့ၣ်နီၤ ဘၣ်ဃးဒီးလၢပှၤဟးဖီၣ်ဖိသၣ် ဘၣ်ဃးဒီးလၢ အကဲဝဲဒၣ် ပှၤဟးဟံးန့ၢ်ဖိသၣ်သ့ၣ်တဖၣ်န့ၣ် အလီၤဘၣ်ယိၣ်ဒိၣ်မး. ဒီးမုၢ်ကီၢ်အံၤတဲန့ၣ်နီၤ ဘၣ်ဆၢစ့ၢ်ကီးတၢ်ကဲထီၣ်သးလၢကညီကီၢ်ပူၤကိၢ်ကိၢ်လၢၤလၢၤ လၢပှၤသဝီဖိနီၤ သ့ၣ်တဖၣ်ကလဲၤကက့ၤနီၤ လၢဖးပိတကပၤန့ၣ်နီၤ ခဲခဲအံၤန့ၣ် ပှၤဟဲတၢၤလီၤဝဲဒၣ်နီၤ ကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် ဟးဂီၤဝဲဒၣ်ပှၤဟံၣ်ပှၤဃီအါမးအဃိသတးန့ၣ် ခဲခဲအံၤန့ၣ် ကိၢ်ကိၢ်လၢၤလၢၤလီၤ. အဃိသတးန့ၣ် ဟ့ၣ်ပလီၢ်ဘၣ်နီၤ ပဒီပုၢ်ဝဲၢ်ပှၤကညီဖိသ့ၣ်တဖၣ်န့ၣ်ကိးဂၤဒဲးမ့ၢ်နီၤ. တၢ်ဘျုး. ဟံၣ်လီၤပှီၢ်ဒီဒူၣ်ဧါ, ဟဲလဲၤကွၢ်ဒံး, ပှၤဟဲကွဲးလံာ်လီၤ. ကနၣ်ပၠးဝဲနီၤအံၤနီၤ. ပှၤဟံၣ်ဝဲအီၣ်ဒီဒူၣ်ဧါ. ကဘီယူၤဟဲကၠီၤလီၤဘီန့ၣ်, ကဘီယူၤကၠီၤလီၤဘီ, ပှၤဟံၣ်မ့ၢ်အီၣ်ဒီဒူၣ်, လၢသဝီသးဖိဃ့ၢ်လၢာ်လံ, သဝီသးဖိဃ့ၢ်လၢမ့ၢ်ကံအိၣ်တနီၤ ဃ့ၢ်လၢဒိၣ်ခဲခဲဃီ, ကဘၣ်ဘီမ့ၢ်, ဃ့ၢ်ဒီဒူၣ်, ဟံၣ်လီၤလီၤပှီၢ်ဒီဒူၣ်, ကဘီယူၤထီၣ်န့ၣ် တၢ်ဖိလဲၣ်ဝဲဒၣ်, အဝဲဝဲတဲဝဲ, အကဲဝဲ ဒုၣ်ဒါဟဲထီၣ်လၢကၠီမုၢ်ဒုန့ၣ် ဘူးထီၣ်ကၠီမုၢ်ဒုန့ၣ်ဒီဒူၣ်.